ဒီး ဂီၤနံၤဟါလၢအဂ့ၤ တမုၢ်တကိးကိးဂၤနီၤ, ကဲတနံၤညါ 25 သီနီၤ, တနံၤညါအံၤအဝဲ ခရံာ်အိၣ်ဖျဲၣ်လါဘၣ်ဝဲတၢ်နံၤညါဒီး ပှၤလိာ်ကွဲနီၤ, ပှၤလိာ်ကွဲကိးမံၤန့ၣ်လၢအဝဲ စနၣ်ဘိန့ၣ်နီၤ, ပှၤလိာ်ကွဲမတၤလဲၣ်သ့ၣ်ညါဘၣ် ပထံၣ်ဘၣ်ဒံးဘၣ်နီၤ, ဘၣ်ဆၣ်ဒီးပဝဲဒီး ပဝဲဒ်ပကလဲၤသူၣ်ခုသးခုမးနီၤ, ဒ်သိးလၢအဝဲခံခီယၢ်ပာ်တၢ်အဲၣ်တၢ်ကွံနီၤ, အံၤတမုၢ်ကွၢ်ယနဲၣ်ပျးသ့နီၤ, ကဲ စုတပၢ်နဒဲးဘၣ်ဒံး, သီဘၣ်သီဘၣ်နီၤ, မၤကပၤလီၤ, သီဘၣ်နီၤ, အံၤခံကပၤနီၤ ကွၢ်ဒံးနီၤ, မၤသးယါလဲၣ် သီယၤ ထံဆါယၤ, ယတဲနၤ, အဃိသတးန့ၣ် စုခံကပၤဘၣ်ဒဲးသီအဃိဃိန့ၣ် အဝဲဒီးယခါဒီး အဝဲခရံာ်အိၣ်ဖျဲၣ်လါဘၣ်ဒီးပဝဲဒီး ကိးမုၢ်နံၤဒဲးလီၤနီၤ, ပလဲၤသူၣ်ဝံၣ်သးဆၢတၢ်နီၤ, ကိးမုၢ်နံၤအံၤဒီးအံၤ, အဝဲ ပဆိကမိၣ်ဒီးပကလဲၤကွၢ် ပှၤဖိသၣ်လိာ်ကွဲယၤ မ့ၢ်ပှၤသးပှၢ်လိာ်ကွဲသ့ၣ်ညါ ဘၣ်ဘၣ်ပကစၢ်နာ်က့ ပလိာ်ကွဲယၤသ့ၣ်ညါဘၣ်, ဘၣ်ဆၣ်ဒီးတနံၤညါအံၤဒီး ပူၤနံၣ်ပူၤနံၣ်ဒီး အဝဲဖုၣ်ယဲၢ်ပကးလီၤဝဲဒီး အဝဲဘၣ်လဲၤမၤစၢၤတၢ်ဒီး အံၤတဘျီညါ ပတတဲတၢ်လၢအီလၢပူၤတဝါဒီး အဃိသတးဒီး ပတသ့ၣ်ညါဘၣ် ပှၤဖီအီၣ်မံလံန့ၣ် အိၣ်က့ၤလၢဘၣ်လဲၤအီလီၤနီၤ, ဘၣ်ဆၣ်ဒီး ဘူးမ့ၢ်ဘၣ်ဒ်ဒီး ဘၣ်အီၣ်ဒုးထံဆးလံမ့ၢ်ယၤ, ကဲ တမုၢ်တကိးမ့ၢ်တဲနာ်က့ၤဝဲထီတလၢနီၤ, ယဟူဖဲဝဲလီၤဘဲလံ ယမိၢ်စးအီၣ်လံ ယမိၢ်စးအီၣ်လံနီၤ, ကလဲၤအီၣ်ဒီးမုၣ်ကနီၤဖိနီၤ, တနံၤညါန့ၣ် ကဘၣ်တိၢ်မုၣ်ကနီၤဖိတတဲ, ကဲ တဲလၢနီၤ တၢ်တဲအါခီလီၤလီၤ, ကွၢ်လၢပကလဲၤအီၣ်ခဲကိာ်နီၤ. အခါဒ်ယဟဲတုၤလၢအဝဲယဲ statement ညါန့ၣ်လီၤ, အဝဲဒုးခဲမဟါကီးဒုးဖးန့ၢ်တတိၢ်နီၤ, တယုၢ်ထံဆးလံနီၤ, ကဲ ပကလဲၤထီၣ်ကွၢ်လၢဝဲ ပှၤအီၣ်မ့ၤလီၢ်နီၤ, ပှၤအီၣ်မ့ၤလီၢ်ဖျါလံနီၤ, ကဲ ပကလဲၤဝါလီၤဆူပူၤလံနီၤ, တမုၢ်တကိးသ့ၣ် အဝဲဒုးဟဲတုၤလၢပှၤအီၣ်မ့ၤလီၢ်န့ၣ်နီၤ, အဝဲ ထံဆးလီၤ, မုၣ်ကနီၤဖိအီၣ်မ့ၤအါလဲၣ်နီၤ, ဖိဒၣ်လီၤအဲၣ်ဂ့ၤမး, အဝဲယကဒိၣ်ခွါအဲၣ်ကျိၤထူနီၣ်ဝဲဒီး မုၢ်ဘ့ၣ်ဝဲလၢတပျၢ်ဒ့ဒုးထံဆးလီၤ, ဆဲးနီၣ်လီၤဝဲ, အဝဲလၢပှၤဒုးပှၤဖီတံၢ်အီၣ်တၢ်နီၤ, မုၢ်ကီးနီၤ, ဖီတံၢ်အီၣ်တၢ်ထံဆးလီၤ. အဝဲဒုးကၠီကၠီခွဲးဘျ့နီၤ, လၢညါန့ၣ်သုကထံၣ်ဝဲလီၢ်လီၢ်နီၤကဲ, အဝဲ သးဝံၣ်, တၢ်သးဝံၣ် ဆၣ်မူတၢ်သးဝံၣ်ဒီး အဝဲဒုးနဲၣ်နီၣ်ပှၤတဂၤနီၤ, အဝဲဒုးတၢ်သူကပၢၤနီၤ, တၢ်သူကပၢၤကပၢၤ, စံးဘျါ, ဝ့ၢ်ထံဆးနီၤဝဲဒုး, အီၣ်ဘဲ အီၣ်ဘဲဝဲဒုးနီၤ, တၢ်ခုကဲပှၤကညီ, တၢ်ခုကဲပှၤကညီနီၤ, တၢ်ကပီၤနီၤ, တၢ်ကပီၤ, အဝဲဒုး ပကအီၣ်မ့ၤလီၤနီၤ, ပှၤတၢ်သူတအိၣ်မျိုးမျိုး တၢ်ခါအံၤမ့ၢ်မတၤလဲၣ် ယကိးတဘၣ်ဘၣ် ဘၣ်ဒီး, မ့ၢ်တၢ်ခါဒုး အဝဲ အသူဃ့မး တၢ်သူသူဃ့မး, အိၣ်တဘျုးမံၤနီၤ အိၣ်ဒီးဒူၣ်နီၤ, ပှၤယဖိဒိၣ်ခွါသ့ၣ်မး ယဟဲအီၣ်မ့ၤလံ ယဖိဒိၣ်ခွါကျါဝဲ ဝဲအိၣ်ယံာ်မး, တၢ်မနုၤဟဲအိၣ်ဖဲတီၤပျၢ်ဒ့နီၤ, ပကအီၣ်ဘၣ်တကိးမ့ၤဒ်နီၤ. ကဲ မုၢ်ဂီၤသ့ၣ် ပကအီၣ်မ့ၤလီၤနီၤ, အဝဲစးပကအီၣ်မ့ၤလီၤ ယဖိဒိၣ်ခွါကျါနီၤ, တၢ်မတၤမုၣ်ကနီၤဖိကျါဒုးအိၣ်လၢန့ၣ် ပမၤဘူးတဘူၣ်ဘၣ်နီၤ, ပမၤဘူးဘူၣ်ဘၣ် okay, ကယါလီၤ, ယဲနသ့ၣ်ညါတဲယၤမ့ၢ်ဟဲန့ၣ် ကအီၣ်ဒံးဂီၤနီၤ, ကအီၣ်ပျါတမုၢ်ဂီၤဒီး ပှၤတၢ်သူဝံၣ်တတဲနီၤ, ကနၤလီၤ. ကဲ တချုးအီၣ်မ့ၤလၢကယါဆိလၢထီၣ်ညါတလၢနီၤ ကွၢ်ဒ်ဒ်အံၤ, okay, ထံယၤန့ၣ်, ထံဆးလီၤဝဲ, လဲၤပူၤအီၣ်က့ၤပူၤအီၣ်ဝဲ, လဲၤထီၣ်မ့ၢ်လၢမူကမၤအီၣ်လၢ, ညါအူထံ, မူကတိၢ်, မၤဟံးကၠိထံဒံး, မုၢ်ကီၢ်ညါ, ထံဆးလံဝဲ, ကွၢ်ဒီးတၢ်ဒိး, ကမၤလၢဝဲတကိး, တကိးတၢ်နီတမံၤ. အဝဲ ကိးတၢ်နီၤ တၢ်ဒိးလီၤ, မၤလၢတၢ်ကဘှဲကွံာ်, ယၤလံ, ကိးတၢ်ထံဆးလံ, အဒွဲလၢညါအူထံလံ, ညါအူထံနီၤ, ထံဆးလံမုၢ်ဂီၤဟါ, အဝံၣ်တတဲ okay, ဒိပျါတမုၢ်ဂီၤမီၢ်နၤခဲဂီၤဒီး, ပကလဲၤလၢအဝဲ, သနၢၣ်ဘီလၢဘိလိကွံန့ၣ်နီၤ ပှၤလိာ်ကွဲဒီဒူၣ်နီၤ, ပအီၣ်မ့ၤဝံၤဒီးပကလဲၤထံဆးလံ, ကဲ အိၣ်ကွၢ်လၢပကလဲၤတုၤလၢဝဲ, ဘိလိကွံခဲဂီၤနီၤ. တမုၢ်ဂီၤသ့ၣ်နီၤ အခါအံၤ ယဟဲဝဲလီၤလၢအဝဲ, တၢ်လိာ်ကွဲလီၢ်လံနီၤ, ပှၤကညီဖျါဒီဒူၣ်နီၤ, ပှၤကညီဖျါဒီဒူၣ်, ဘၣ်ဆၣ်ဒီးအဝဲပကလိာ်ကွဲမတၤလဲၣ်ကဲ, ပကလဲၤကွၢ်ကၠူဒံးနီၤ, ခွါတဲမုၢ်ကီၢ် တဲနၤပထံၣ်န့ၢ်စ့ယၤ, ထံၣ်စ့ယၤလီၤ. ဒီးစ့လီၤဒီးစ့ဒိးလီၤဒီးနခံကိၢ်ဒီးပထံၣ်ဂီၤမ့ၢ်ဘုးတၢ်ဒီးပန့ၢ်ဘၣ် နခံကိၢ်ယခံကိၢ်န့ၣ်, ထံၣ်မုၢ်ဆါဘူၣ်ဘၣ်, မ့ၢ်ဘၣ်, ဘၣ်မးလၢနခံကိၢ်ဒီးပှၤ, အီ ယပှၤဂၤဟီ, အီ ကန့ၣ်ဃီဘၣ်, ညါထံၣ်လၢခံကိၢ်ကီၢ်ခံသ့ၣ်ကဲ, ပကလဲၤကွၢ်လံန့ၣ်နီၤန့ၣ်, တၢ်ဝဲမုၣ်ကနီၤဖိလဲၤလဲၤနီၤ, ကၠိဖိမုၣ်အဝံၤဘျီဒီး အဝဲပှၤလိာ်ကွဲ, ပှၤလိာ်ကွဲမ့ၢ်နၢၤဒီး ပှၤဟ့ၣ်လီၤခိၣ်ဖးနီၤ တၢ်ကျါနီၤ, ကၠိအဝဲမုၣ်ကနီၤဖိလဲၤလဲၤနီၤ, လီၤအဲၣ် လီၤအဲၣ် လီၤအဲၣ်, မုၣ်ကနီၤဖိဂၤအိၣ်ယံာ်မး ပှၤကၠိဖိမုၣ်ဂၤဒ် မ့ၢ်စီၤကၠိဖိမုၣ်ဂၤန့ၣ်နီၤ, ကဲ အဝဲပှၤထံၣ်ခိၣ်ဒီးအဝဲစ့နီၤ အဝဲစ့ 20 နီၤ, ထံၣ်မ့ၢ်ဘုထီဘျီဒီးအန့ၢ်ဘၣ်န့ၣ်, ပှၤတပျၢ်လီၤဒံးဘၣ်, တၢ်, တၢ်, ခံ, ခံ, တၢ်, ပှၤတန့ၢ်နီတထံၣ်ဘၣ် ဝဲန့ၢ်နီတထံၣ်ဘၣ်, အမၤမုၢ်နီၢ်ဒံးတၢ်, တၢ်ခံ, ထးခိၣ်ဘ့ၣ်ဒံး, တၢ်ခံ, အကဲဘုးလၢတၢ်ခါန့ၣ်ဘၣ် ဘၣ်ကဲဘုးထးခိၣ်ဘ့ၣ်အီၤ, တၢ်ခံ, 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 တၢ်ခံတၢ်, ကဲ မုၣ်ကနီၤဖိဒီး အဝဲ ဝဲထံၣ်ခိၣ်တကွၢ်ဒံး, ထံၣ်ဝဲတန့ၢ်ဘၣ်, စ့ 20, ယကွၢ်လၢသးမဲာ်, နမၤလၢဘၣ်ပှၤဘျီ ပျၢ်လီၤ ပျၢ်လီၤဘၣ်နထံၣ်ဧါ, ခံတၢ် န့ၢ်ဒံးဘၣ် န့ၢ်ဒံးဘၣ်, အအံၤအိၣ်ခိးထံၣ်က့ၤလဲၤလဲၤ ယမုၣ်ကနီၤဖိ, ဘၣ်မၤလၢပှၤလီၤ, နမၤစုဂ့ၤဒီး နစုဘၣ်အိၣ်လီၢ်ခံဒီး, ခံတၢ် သရၣ်မုၣ်ခံဂၤဒီး သရၣ်မုၣ်ခံဂၤ, သရၣ်မုၣ်ဖိခံဂၤ, နမၤလၢတၢ်လီၢ် ဒ်တၢ်ဂ့ၤခံဂၤလီၤ, ဒ်တၢ်, မ့ၢ်ချ့သရၣ်မုၣ်, ဝါ မၤကစဲး နမၤမၤခဲသးစဲးသရၣ်မုၣ်, တၢ်ခံတၢ်, ယကလူလံန့ၣ်ဂၤတလူဝဲယၤန့ၣ်ဘၣ်န့ၣ်, မ့ၢ်ဝဲ, ကဲထံလီၤထံလီၤ, ပှၤခံဂၤဒီးတအီၣ်ဝဲနၤ, တမူတကိးဒံး, တ့ၢ်ဝဲ, သရၣ်မုၣ်ခံဂၤဒီးပ့ၢ်ဘၣ် အီၣ်ဝဲဒံး, မၤမ့ၢ်ထံဆးလၢ တၢ်ခံသၢ, ပှၤနကွၢ်ဒ်လဲၣ်, မုၣ်ကနီၤဖိလံန့ၣ် ကွၢ်ဒ်ဝဲ, ဝဲ န့ၢ်လံ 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 ထံဆး ထံဆး. ကဲ အဝဲပှၤဖိသၣ်ကူဖျီၣ်ခံခါနီၤ, ပှၤဖိသၣ်ကူဖျီၣ်ခံခါနီၤ, အိၣ်ခိးဝဲဒၣ်နီၤ, ဆၢ ချ့ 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 မၤမ့ၢ်ချ့, မၤမ့ၢ်ချ့, ထံလံတဂၤလံ, မၤမ့ၢ်ချ့, ဟဲ, ဟဲက့ၤလံ ဟဲက့ၤလံ, ဟဲက့ၤဒီးလံ, ချ့ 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 ချ့. ချ့ ချ့ ချ့, နၢၤလံ နၢၤလံ လ့ၣ်ဒူၣ်နၢၤလံ လ့ၣ်ဒူၣ်လံ, အအံၤကျါဒုးပ့ၢ်ဝဲ တနၢၤတၢ်ဝဲနီၤ, ကဲတမုၢ်ကွၢ် ပကလဲၤကွၢ်ကဒါလၢပှၤထီၣ်ဝၣ်ဝၣ်ဒ်နီၤ, ဝၣ်အဖုၣ်တဘိအထီတဘိနီၤ, အဖုၣ်တဘိအထီဘိနီၤ, ကဲပထီၣ်လံ ထီၣ်လံ လၢပှၤကထီၣ်ဝၣ်ဖိန့ၣ် လၢအအိၣ်ခိးဒၣ်အံၤ, ပှၤဖိသၣ်ကျါကထီၣ်တၢ်လဲၤလဲၤဒီး, ဝၣ်ဒ်ဒီး, ထီၣ်လံ ထီၣ်လံ. ယၤလံ ယၤလံ သရၣ်လံ တၢ်လၢထီလံ, ဝံဘိကတုၤလံ, ဝဲသရၣ်, ယၤ သရၣ်ထီ, ထီသရၣ်ထီ, ဝဲသရၣ်ထီ. မုၣ်ကနီၤဖိနံၤကြးဒီးဒူၣ်ဝဲ, ပှၤခံဂၤနီၢ်ပာ်ထီလဲၣ်, ယၤ, ယၤ, ထီဝဲသရၣ်တစဲးဘျီ, ထီန့ၣ် တပ့ၢ်ဘၣ်, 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 တူၢ်စိလံ, တူၢ်စိလံ. တမုၢ်တကိးသ့ၣ် ပဟဲက့ၤကွၢ်ကဒါလၢဒီး မုၣ်ကနီၤဖိကကူးဖျၢၣ်ခံခါဒ်နီၤ, အကစ့ၢ်ကူးဖျၢၣ်ခံခါဒီး အိၣ်ခိးကွၢ်ဒ်ကမၤသးယါနီၤ. အဝဲလံာ်စီဆှံကၠိဖိသရၣ်မုၣ်နီၤ, အဝဲအကကူးဖျၢၣ်ခံခါ ကစ့ၢ်ပြဲဝဲက့ၤနီၤ. ပအိၣ်ခိးကွၢ်လၢအစ့ၢ်ကီးဒ်ကမၤသးယါလဲၣ်နီၤ. မ့ၢ်ယၤ, ယဲတကူးဖျၢၣ်ခံခါဒ် ကဲလၢဘျ့ၣ်ဆ့ဝံၤလီၤဘူၣ်ယၤ. ယၤလံ, ယၤလံ. အဝဲမုၣ်ကနီၤဖိလဲၤလဲၤဒီး မုၣ်ကနီၤဖိလဲၤလဲၤဒီး မုၣ်ကနီၤဖိလဲၤလဲၤဒီး အန့ၣ်ဒုးနၢၤလံ, တၢ်ဒုးနၢၤနၢၤလံ, ချ့မး ချ့မး. အဝဲမုၣ်ကနီၤဖိစံၣ်ပျၢၤဖျီၣ်ခံခါဝံၤလံနီၤ, ပကကွၢ်ခါဆူညါနီၤ. ကဲ အဝဲဒ်ပိာ်မုၣ်ပှၢ်ထီၣ်လံနီၤ, ထီၣ်လံနီၤ, ဝဲဖိကန့ၣ်, န့ၣ်လံ, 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 ပှၤထံဆါလၢဝဲသၢဂၤ, ထံဆါလၢဝဲ, န့ၣ်လံ. ပှၤကဝၤကျိၣ်မၤယဲနီၤ, န့ၣ်လံသၢဂၤပၢ်, ပိာ်မုၣ်ပှၢ်သၢဂၤ တထါမဒါနီတစဲးဘၣ်နီၤ, ထံဆါလံနီၤ. အဝဲဒ်တၢ်သၢၣ်ထီနီၤ, အကဲအသိးပာ်ဖှိၣ်ခွါလွံၢ်ဂၤနီၤ, ကွၢ်တဝါဒ်ကထီၣ်ဒ်ကန့ၣ်ဧါ, ဝဲအဖီလာ်ဂၤဂ့ၤတီၢ်ပြံလီၤဝဲ, တီၢ်ပြံဝဲလၢ, အဝဲပပုၢ်ဆ့ၣ်ထီၣ်လံ ထီၣ်လံ, ပုၢ်ဆ့ၣ်ထီၣ်လံ, ယၤ, ယၤ, အပုၢ်ဆ့ၣ်ထီၣ်လံ, ပှၤအဖီလာ်ဂၤဒ်တီၢ်ပြံလီၤဘၣ်တပ့ၢ်လီၤဘၣ်ယကွၢ်လံ ဆီဆီ ယဲၢ်ဂၤ ယဲၢ်ဂၤ. ပ့ၢ်ဘၣ် ပ့ၢ်ဘၣ် ပ့ၢ်ဘၣ်, လီၤလံ လီၤတဲာ်လံ, လီၤလံ လီၤလံ. ကဲပှၤဆဲးအီၤက့ၤလၢသီလံန့ၣ် အဝဲ မုၢ်ကီၢ်ပာ်ဖှိၣ်မုၢ်န့ၢ်တခါလံ, အဝဲခံဂၤလီၤတကွၢ်ဒံး, ခံဂၤလီၤ ခံဂၤလီၤ, ကပ့ၤယၤဝဲဆီလံ, ထီၣ် ယုၢ်, ဝဲပကဒံးလံ. ဝဲဘိကတုၤလံ, ဘိလံ, ဘိလံ, အပ့ၢ်လီၤဘၣ် အပ့ၢ်လီၤယကဒဲး, ပ့ၢ်ဘၣ်လီၤလံ လီၤလံ, လီၤကဒါလံ, ကဲမၤကဒါလၢသီန့ၣ် နီၢ်ဖးထီလဲၣ်လဲၣ်လီၤ, ဆီထီၣ် ဆီထီၣ်, ဆီ သရၣ်ဆီလံ, ဆီထီၣ်လံ, ဝဲကန့ၣ်န့ၣ်, န့ၣ်လံ န့ၣ်လံ ဝဲဒ်ထံဆးလံ. ပကမၤဂၤလၢပှၤဖိသၣ်ဒုးအီၤနီၤ, ထီၣ်လံ ထီၣ်လံ, ကွၢ်လံ, ယၤ, ဝ့, ယၤ, အိၣ်ကထၢသးလံ, အိၣ်ကထၢသးလံ ထီၣ်လံ, တဂၤ ခံဂၤ သၢဂၤ လွံၢ်ဂၤ ယဲၢ်ဂၤ, ဃုဂၤ, ယဲၢ်ဂၤ ယဲၢ်ဂၤ, ဝါ မ့ၢ်ဝဲဒၣ် ကဲတဝါ ပဲတဝါဝဲ, ဝဲ, လဲၤထီၣ်ဘိဖဲဒီးပဲဘၣ်, လီၤလံ လီၤတဲာ်လံတဂၤ, လီၤတဲာ်လံ အီၣ်ဘၣ် အီၣ်ဘၣ်. ပှၤမုၣ်ကနီၤဖိဂၤထံဆးမး လၢတၢ်ဘၣ်ဃိဒီးမုၣ်ကနီၤဖိဂၤ, ဘူၣ်ဒၣ်ဝဲ ဘိကတုၤလံ, ဘိကတုၤလံ, ဘိကတုၤလံ. ပှၤယကၢခံတန့ၢ်ဘၣ်ဒီး ပှၤဆီၣ်တၢ်ဒီဒူၣ်ဘၣ်, ဘိကတုၤလံ ဘိကတုၤလံ, ယၤ ယၤ, ဝါ, ဆီ ဒီဒူၣ်လၢဝဲ, ဘိကန့ၢ်လံ, ဆီဒ့ ဆီဒ့. န့ၢ်လံ န့ၢ်လံ, ဖိဝဲခိၣ်ကလီၤတဲာ်သ့, အံၤဖဲက့ၤကဒါလၢပှၤဖိသၣ်အီၣ်တၢ်နီၤဝဲနီၤ, ပှၤဖိသၣ်အီၣ်တၢ်နီၤ ဒီးထံကိဒီးတၢ်သၣ်, ယၤလံ ခုၣ်ပလုာ် ခုၣ်ပလုာ်ဘၣ်ဒံး, ပှၤတုၤလၢဂၤန့ၣ် အီလံ, အီထီၣ်တၢ်ထံလံ, ပှ့ၤလၢနဂၤအူအူန့ၣ်တဘၣ်, ကဲ ဟဲကးဆူညါလံ ပှၤအီလံ, ခံဂၤန့ၣ်ပှၤဘၣ်, တၢ်ခံဂၤဒီတခွါလီၤနီၤ, တၢ်ခံဂၤဒီတခွါ တမ့ၢ်အီၣ်တပၤဒံး ကနၤလီၤ ထံဆးလီၤ, အီၣ်ဂ့ၤမး, တၢ်တဂၤအိၣ်လၢဒၢးန့ၣ် အီၣ်တၢ်လီၤပာ်ဆါမး, လီၤပာ်သ့ကလီၤဂ့ၤလၢအီၣ်ကရၢကနံၤလၢခိးကွၢ်ဒံး, အံၤဂၤသ့ၣ်အတခွါဒံးလီၤ အတခွါလီၤ, အီၣ်ဂ့ၤမးယလီၤ, ကွၢ်ဒံး ခိးကွၢ်ဒံးနီၤ မ့ၢ်တဂၤကနၢၤလဲၣ်, ကွၢ်ဒံး ယၤပှၢ်တဲလီၤ, မ့ၢ်တဂၤကနၢၤလဲၣ်ဒ်ယၤဘၣ်နီၤ, ဆ့ၣ်နီၤအီၣ်ဘၣ်ကွၢ်ပြဲလီၤအံၤနီၤ, ပှၤတၢ်တဂၤအိၣ်ဒီးဆိကမိၣ်တၢ်တဖျၢၣ်နီၤ, အဝဲကလၤအိၣ်ဒီးဒူၣ်လံ အိၣ်ခိးကွၢ်ဒံးမ့ၢ်ကနၢၤကနၢၤနီၤ, ပှၤတဂၤဒ်ကနၢၤတတဲဒၣ်, အတၢ်အိၣ်ခံတိၢ်ဖိလီၤအံၤ, လၢာ်လံဟဲ, ယၤ, အီ, နၢၤလံ နၢၤလံ နၢၤလံ, တၢ်တဂၤန့ၣ်တၢ်လံ, မ့ၢ်တၢ်တဂၤဒုးအိၣ်လၢဒၢးဒ်ကနၤလီၤ တဘျီညါ ဆိတခွါလံနၤဧၢ, ဆိတခွါလံပှၤတဂၤ, ကဲ ဟဲက့ၤကွၢ်ကဒါလၢပှၤထီၣ်တၢ်ဒ်နီၤ ယဲၢ်ဂၤနီၤ လွံၢ်ဂၤလီၤန့ၣ်, ထီၣ်လံနီၤ ထီၣ်လံနီၤ တုၤဝဲလၢထးလံ, OK OK ပှၤ, အိၣ်ဝဲတဂၤ န့ၢ်နၤဘၣ်ဒုးဒံးပှၤ, တၢ်ကူၣ်ဂ့ၤမးနၤဘၣ်ဒုး, တၢ်ကူၣ်ဂ့ၤမးနၤ, တၢ် တၢ် ဝဲ လီၤတဲာ်ကဒါလံ, ကဲ တၢ်တပှဲၤစးထီၣ်ကဒီးလံ, ကွၢ်ဒံးနီၤ, တဝီညါဒီးဘၣ်ဒီးကူၣ်ဝဲကန့ၢ်နၤဧၢ နကွၢ်, မ့မ့ၢ်ကဒီးအီလံ အီလံထီၣ်န့ၣ်, ထီၣ်, အီလံ အီလံဝဲဒုး, ထံဆး, ထံဆးလီၤ, န့ၢ် န့ၢ်တတဲဝဲဧါ, န့ၢ်လံ န့ၢ်လံ, န့ၢ်လံ န့ၢ်လံ န့ၢ်လံ, ထံဆးလီၤဝဲ, ဝဲမုၣ်ကနီၤဖိနီၤ အကထီၣ်လီၤနီၤ ဘၣ်ဆၣ်ဒီးဘၣ်ဃ့အါထီၣ်ခိၣ်ဖးနီၤ, မုၣ်ကနီၤဖိမ့ၢ်ဘၣ်ဃ့န့ၢ်ဝဲအါမးနီၤ, ဘၣ်ဃ့အါထီၣ်မ့ၢ်အါထီၣ်ယဲၢ်ပီၢ်ဒီးတဲဝဲနီၤ, ပကကွၢ်လၢကထီၣ်က့ၤဝဲဒ်နီၤ, လၢအဝဲ အတကိးဟဲဃ့ဃ့ဘါနီၤ, တကိးမုၣ်နီၤ, ကဲ စးထီၣ်ထီၣ်လံနီၤ မုၣ်ကနီၤဖိစးထီၣ်လံနီၤ, ဝဲ ဝဲ ဝဲလၢ ပှၤထံဆးလီၤနၤ, ဝဲကၢထီၣ်, ဝဲဆီဆွဲဒီးဒုး, ဆီထီၣ်ခံဒီးဒုး, ဝဲ, ဝဲ, အဝဲထံဆးလီၤ, န့ၢ်ဒၣ် န့ၢ်ဒၣ် န့ၢ်ဒၣ်, ထံဆးလီၤ ထံဆးလီၤ မၤစဲသး ကဲ အဝဲတမုၢ်တကိးသ့ၣ်ဒ်သိးလၢ ဖိသၣ်ခွါပှၢ်န့ၣ် ကဟ့ၣ်အါထီၣ်ဝဲဒီး ရ့ၣ်စိဆံကၠိဖိနီၤ, သရၣ်မုၣ်တကျါအံၤ ဟ့ၣ်အါထီၣ်ဃာ်ယဲၢ်ပီၢ်လီၤန့ၣ် အဝဲအကထီၣ်ဝဲလီၤနီၤ ခိးကွၢ်လၢအထီၣ်ထံနီၤ, ကဲ အခါအံၤဒီး ပကထံၣ်ဘၣ်လၢလံာ်စီဆှံကၠိဖိသရၣ်မုၣ်ဖိကျါအံၤနီၤ, အကထီၣ်လီၤနီၤ, ကဲ အိၣ်ခိးကွၢ်ဒီးထီၣ်ကဲကိးနီၤ, ကဲ သရၣ်မုၣ်ကျါစးထီၣ်ထီၣ်လံနီၤ, ခိးကွၢ်ထံနီၤ မၤသးဒ်နီၤ, စးထီၣ်လံ စးထီၣ်လံ ပ့ၢ်ဝဲ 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 ပ့ၢ်ဝဲ, ကဲ တဝီညါဒုဒီး အဝဲသၢဂၤန့ၣ် မၤပ့ၢ်ဝဲတဲဝဲ ဟဲဒီဒူၣ်န့ၣ်ဝဲ ကဆီ စၢၤဝဲသးဒ်န့ၣ်ဃုဝဲနီၤ, ကဲ ထီၣ်လံ ထီၣ်လံ, ဆီစၢၤ ဆီစၢၤ ဟဲဆီစၢၤသး, ဃုဂၤနီၤ ဃုဂၤနီၤ, ဆီၣ်စၢၤသးလံတဝီညါ, ဒီးဒုၣ်နၤဃုဂၤ, ဆီၣ် ဆီၣ် ထီၣ်လံ. ဆီၣ်စၢၤလံ ဆီၣ်စၢၤဒီဒူၣ်လံ, ဆီၣ် ဝဲ န့ၢ်လံ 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 အါဂၤတဂီၤန့ၢ်ဝဲန့ၣ်နီၤ. မုၢ်ကိးသံအခါ ဖဲက့ၤကွၢ်ကဒီး ပမုၢ်ပှၢ်ကျါအီၣ်တၢ်ထံၣ်နီၤ, ကွၢ်တၢ်မုၢ်ပှၢ်တဂၤဒ် အထးခိၣ်ထီၣ်တကွီၤတကွီၤတကွီၤ, နကွၢ်ယခွါမုၢ်ဂၤဒ် ပှၤဆ့ၣ်နီၤချံးကီၢ်ကၠါနၤဒ်သိးစးလဲၤဘုလီၤကွၢ်, အီၣ်တဘီတဲာ်ကွၢ်ဒ် ထံဆါလီၤဝဲ, မုၣ်ကနီၤဖိဂၤထံဆါလီၤ တၢ်ဘူၣ်ကလၢာ်လံနီၤ, ဒ်သိးအဝဲဆိကမိၣ်တၢ်တက့ၢ်ဖိဒီး အဝဲခိၣ်တဘိနီၤ, နၢၤလံတၢ်ဂၤနၢၤလံနီၤ ထံဆါလံနီၤ, အဝဲပှၤဖိသၣ်တီကီလဲၣ်နီၤ လဲၤလံလဲၤလံနီၤ, လဲၤလံ, ကီလဲၣ်ဟဲက့ၤကဒါလံနီၤ, ဟဲက့ၤဟ့ၣ်လီၤသကိးအံၤ ပလဲၤကွၢ်ခါဆူညါနီၤ, ကဲ ပကွၢ်ဒီးပိာ်မုၣ်ဘၣ်တီကီလဲၣ်နီၤ, အတီကီလဲၣ်နီၤ ယတီအဂၤလီၤဒ်န့ၣ် တဂၤဝဲတဂၤနီၤစဲးနီၤ, လၢန့ၣ်ကၠိဝဲကျိမၤ တီလၢပ့ၢ်တဝံၤလီၤဒ်, မ့ၢ်နံၤအန့ၢ်အသ့ၣ်ညါကွၢ်ဒ် မုၢ်ကီၢ်သံအခါ ပကကွၢ်ဒီးမုၣ်ကနီၤဖိကျါအီၣ်တၢ်ဒ်နီၤ, ကွၢ်လၢမ့ၢ်အတၢ်ခိၣ် လီၤအဲၣ်ဒံးဧါ, စးထီၣ်လၢမုၣ်ကနီၤဖိဂၤနီၤ, ဝ့ၢ် လီၤအဲၣ်ကိးဂၤဒဲး, ကၠီဒံနီၢ်ဖိမုၣ်ကနီၤနီၤတဂၤ အတကိးဆံးအါအံၤ တကိးဝဲဒၣ်ချၢဂၤဆံးအါဝဲ, ဘိကလၢာ်လံ ဘိကလၢာ်လံ အိၣ်အသၣ်တတူာ်လီၤနီၤ, ကဲတသ့, မုၣ်ကနီၤဖိလဲၤလဲၤလီၤအီၣ်တၢ်တဝီယၤကွၢ်က့ၤဒၣ်, ပှၤဆ့ၣ်နီၤဒီသံန့ၣ်နီၤဝဲ, ထံဆးလီၤ ထံဆးလီၤ, အတမုၢ်တကိးသ့ၣ်ဝဲ, အဒီတအိၣ်လၢၤဘၣ်ဘၣ်ကျါဒုး, ဒုးအသီယၤဒုး အဒီအိၣ်နီတဂၤဒံးဘၣ်, ဖိဒိၣ်မုၣ်ဖိလၢဂၤဒီး ကွၢ်ဒီးနီၢ်ဆံးဆံးဒီး ကၠီမၤတၢ်သၣ်တက့ၢ်တပြံဒီးနီၤ, ကလီၤ, အဝဲဒုးမုၢ်တဂၤနၢၤယၤဘၣ်ဒီးဝဲလဲၤဒီသံန့ၣ်နီၤ, ကွၢ်ခါဆူညါနီၤ, ကဲ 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 ပကကွၢ်ဒီးပှၤပိာ်ခွါတီကီလဲၤဒ်ဒီးလဲၤလံ ပှၤပိာ်ခွါလဲၤလီၤ, ယၤလံ ယၤလံ လဲၤလံ, ဟဲက့ၤကဒါလံ ဟဲက့ၤကဒါလံနီၤ, ဟဲက့ၤတုၤလၢတကိးအိၣ်ဒီးလံ တကိးလဲၤကဒါလီၤလံနီၤ လဲၤကဒါလီၤလံ, ကွၢ်တၢ်ဂ့ၤဂ့ၤ, ဂုၤကၤလီၤလံတဒူၣ်နီၤ, ကဲ အဝဲဒုးဘၣ်ကဒါမုၣ်ကနီၤဖိနီၤ မုၣ်ကနီၤဖိတီကီလဲၣ်နီၤ ပကကွၢ်ဒီးဒ်နီၤ, အဝဲမုၣ်ကနီၤဖိဒီးသရၣ်မုၣ်လံာ်စီဆှံကၠိဖိ ယီၤကီၢ်ကျဲကသးဝဲဒၣ်နီၤ. ကဲ လံာ်စီဆှံကၠိဖိမုၣ်နီၤ တီလံနီၤ. ဘၢဘၢ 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 သရၣ်မုၣ်ဘၢဘၢ. ဟ့ၣ်လီၤနၤ ပှၤပျီဒုး ပှဲၤသီကရၢခွါတဂၤက့ၤတီ, ကဲ တမူတကိးသ့ၣ်နီၤ, မုၢ်ဃ့ၢ်တဘၣ်အိၣ်ဝဲဒီး အဝဲပှၤထူဘီနီၤ, ပှၤထူဘီဝဲဝဲဒိ, ဆိကမိၣ်တဒိဘၣ်မး, ဘၣ်ဆၣ်ဒီးယကမၤကတၢၢ် video မီၢ်နီၤ, ကဲတမူတကိးလၢဒီး တနံၤညါမုာ်ဒိၣ်မးလီၤနီၤ, ဒီးမုၣ်ကနီၤဖိပှၤဟဲထံၣ်သးမုၣ်ကနီၤဖိဖးမုာ်ယၤ, ယၤဒ်မ့ၢ်ထံၣ်မုၣ်ကနီၤဖိအါလၢမုာ်နီၤ, မုၣ်ကနီၤ, မၤတဘၣ်ဘၣ်ဝဲအံၤ, ဒီးပကစးဒၣ်လၢအသီနံၤဒီး ဆိကမိၣ်ဒီး video တထီလံနီၤ, ဒီးယကမၤကတၢၢ်မီၢ်လီၤကဲ, တမူတကိးဒီးကွၢ် ပတၢ်ဂီၤမူကွၢ်ဆၢ, ပဆီၣ် YouTube ကွၢ်ဆၢ ခရံာ် video, တၢ်စဲညါန့ၣ်ဒီး ကစၢ်ယွၤကဆိၣ်ဂ့ၤသု, ဖိကစၢ်ကျီကဆိၣ်ဂ့ၤသု, ကဲ FC ခဲလၢာ်ခဲဆ့န့ၣ် မၤသံအီၤအိၣ်ဆူၣ်ချ့ကိးဂၤဒဲးနီၤ.